တနံၤညါအံၤန့ၣ် အဝဲဒၣ် လါပျုၤထီၣ်ဝဲ 13 သီလၢမ့ၢ်ဝဲဒၣ်မုၢ်ယူၤနံၤ 2764, မ့ၢ်လၢကီၤလၤဝါဟီဒုန့ၣ် လါ December ထီၣ်ဝဲဒၣ် 2 သီမ့ၢ်နီၤ. တနံၤညါဒု တနံၤညါအံၤကအဲၣ်ဒိးတဲပၠးသုဘၣ်ဃးလၢ အဝဲဒၣ်ကီၤလၤဝါတဂၤတၢ်ကွဲးတစဲးဖိလီၤမး, နယကတဲဒီးတၢ်ဂ့ၢ်လၢအဂၤပူၤစဲးပူၤစဲးမ့ၢ်နီၤ. အဝဲဒၣ်ကီၤလၤဝါတၢ်ကွဲးကီၤလၤဝါတဂၤန့ၣ် အကွဲးဝဲဒ်လဲၣ်န့ၣ် လၢယ radio ပူၤတၢ်ကွဲးန့ၣ် ကီၤလၤဝါတဂၤအံၤအတၢ်ကွဲးဖဲဖဲန့ၣ် မ့ၢ်ကွၢ်န့ၣ် ကီၤလၤဝါတဂၤအံၤဒီးကွဲးမးမးလီၤ. အမံၤကီၤလၤဝါကွဲးဒၣ်တဂၤအံၤဒီးကွဲးမးမးလီၤ. ဒီးကီၤလၤဝါတဂၤတဲဝဲဒၣ်လၢကီၢ်ပယီၤ မၤဖျါန့ၢ်သုစဲးဝဲ ဖျါသ့ဝဲ အအံၤန့ၣ် တဲဝဲဒၣ်လၢအမံၤလၢ Bulletin Listener တဂၤအံၤ ခီမီဒီးတဲဝဲဒၣ်လၢကီၢ်ပယီၤသုးန့ၣ် တနာ်ဝဲနီတဂၤဘၣ်တဲဝဲဒၣ်. ဒီးကွဲးဝဲတဆီတဆီဘၣ်ဃးလၢစးလၢန့ၣ်ဝ့ကၠိမ့ၢ်ဂ့ၤ ဘၣ်ဃးလၢတရူးဟဲလီၤ ဒုးဝဲဒၣ်ပယီၤဘၣ်ဃးလၢ တဲပၠးဝဲဘၣ်ဃးလၢပယီၤန့ၣ် တရူးဟဲလီၤဒုးအီၤ အဆၢကတီၢ်န့ၣ် ကိးဝဲဒၣ်လၢ ကိးဝဲဒၣ်တရူးန့ၣ်မး တရူးအပၣ်တံၣ်န့ၣ် မံၤဝဲဒၣ်လၢ Communist Party of Burma န့ၣ်မး Communist Party of Burma ဖဲလဲၣ် ယဃုကွၢ်န့ၢ်သုဖဲလဲၣ်. အဝဲတဲပၠးဝဲဒၣ်တဆီတဆီတဆီ ကွဲးဒုးဖးထီပျီဝဲဒၣ် ကွဲးဒၣ် ဖးထီန့ၣ် ယကတဲပၠးသးလၢဖုၣ်လီၤအဃိန့ၣ် အခီမီန့ၣ် တဲဝဲဒၣ်လၢဖဲတရူးဟဲလီၤဒုးဝဲဒၣ် ဝဲဒၣ် ပယီၤဆၢကတီၢ်န့ၣ် ခီမီန့ၣ် ပယီၤသုးန့ၣ်သံတစှၤဘၣ် ခီမီန့ၣ် လၢကထိညါမးကွဲးဝဲဒၣ် ပယီၤန့ၣ်ဘၣ်က့ၤခးကဒါဝဲဒၣ်ဒီးတရူးန့ၣ် သံလၢကထိဒီး အဲၣ်ဒိးတဲစ့ၢ်ကီးဝဲဒၣ်လၢတၢ်လၢရ့ဒိၣ်သၢခါန့ၣ် ကီၢ်ပယီၤတၢ်ဂ့ၢ်န့ၣ် ပှၤဟဲနုာ်လီၤဆှၢဝဲဒၣ်န့ၣ်သၢခါ သၢဘျီမးဒီးတရူးမ့ၢ်ဂ့ၤ ပှၤကီၢ်မုၢ်နုာ်ဖိမ့ၢ်ဂ့ၤ ဟဲလီၤနုာ်ဆှၢဝဲလၢပယီၤတၢ်ဂ့ၢ်တၢ်ကျိၤဒီး ကိးဝဲဒၣ်လၢ အကိးဝဲဒၣ်ဖဲဖဲအံၤ ကိးဝဲဒၣ်လၢ Communist Party of Burma အဃိန့ၣ်ဒီး အဝဲဟဲလီၤ အခီမီလၢသိးကီၢ်ပယီၤန့ၣ် ကဲထီၣ် Communist Party မးနီၤ. နာ်က့ကီၢ်ပယီၤတကဲထီၣ် Communist ဘၣ် ကဲထီၣ် Socialist အဝဲတဘျီဒီး တဲစ့ၢ်ကီးဝဲဒၣ်လၢဘၣ်ဃးလၢ အခီမီန့ၣ် တဲစ့ၢ်ကီးဝဲဒၣ်လၢ ပယီၤခီမီတၢ်ဟဲလီၤနုာ်လၢန့ၣ်ဝ့ကၠိမ့ၢ်ဂ့ၤဒီး အဝဲကွဲးဝဲတဘျုးခါမး အဲၣ်ဒိးတဲဝဲဒၣ်လၢ ကီၢ်ပယီၤန့ၣ် အတနာ်ဝဲနီတဂၤဘၣ် ပယီၤသုးန့ၣ် အနာ်ဝဲနီတဂၤဘၣ်. ဒီးဘၣ်မနုၤဃိလၢအဝဲဘၣ်ကွဲမုာ်ဝဲဒၣ် Belarus ဘၣ်ဟဲလဲၣ် ဘၣ်မၤသံမၤသကိးဒီး Russia လဲၣ်မးနီၤ. အခီမီန့ၣ် အတၢ်နာ်န့ၢ်ဝဲဒၣ်တရူးတအိၣ်ဘၣ်. ဘၣ်ဆၣ်သနာ်က့န့ၣ် အကျဲးစၢးကျဲဃုကျဲဟးထီၣ် ဘၣ်ဆၣ်သနာ်က့န့ၣ် ကျဲဟးကျဲဃု ကျဲဟးထီၣ်လၢအဂီၢ်န့ၣ် တအိၣ်ယံၤဘၣ်ပယီၤန့ၣ်. အခီမီန့ၣ် အဝဲကွဲးတၢ်ဂ့ၢ်တၢ်ကျိၤဒီး မ့မ့ၢ်တဲတၢ်တိၤလၢလၢာ်ဒီး ပှၤတဂၤအံၤဒီး အသ့ၣ်ညါတၢ်ဖးညါကွဲးတၢ်ဂ့ၢ်တၢ်ကျိၤန့ၣ်မးနီၤ. အဝဲန့ၣ်ဒီး အဲၣ်ဒိးတဲပၠးသုဖဲန့ၣ် အခီမီန့ၣ် အဝဲကွဲးဒၣ်လၢ ဘၣ်ဃးလၢပှၤကညီဒုးဒီး ပယီၤမ့ၢ်ကွဲးယဲဒၣ်ဒီး တမ့ၢ် အဝဲ also not forgotten that Karen ခီမီပှၤကညီ ပှၤကညီမ့ၢ်ဂ့ၤ တလၢၤမ့ၢ်ယိၤမ့ၢ်ဒီး ကလုာ်လၢအပူထီၣ်လီတၢ် ကလုာ်လၢအပူထီၣ်လီသ့ၣ်တဖၣ်န့ၣ် မၤန့ၢ်ဝဲတၢ်စုကဝဲၤလၢယိၤကီၢ်လၢ officially ကိးဒၣ်လၢ illicit န့ၣ် weapon market ခီမီန့ၣ် ပှ့ၤဟုပှ့ၤဘျၣ်တၢ်စုကဝဲၤလၢယိၤကီၢ်ဝဲကွဲးလၢကၠီလီၤဝဲတၢ်ပာ်အံၤန့ၣ် အခီမီန့ၣ် အဝဲကွဲးဒၣ်တၢ်ဂ့ၢ်တၢ်မ့ၢ်တၢ်တီလီၤမး. အဃိန့ၣ် ယိၤန့ၣ်လၢကနာ်အီၤတရူးအီၤဒီးတနာ်အီၤဘၣ်, ကနာ်အီၤဝဲဒၣ်ယိၤတနာ်အီၤဘၣ်. အဃိန့ၣ် ဘၣ်မနုၤဃိလၢအဝဲဘၣ်ပီတံၤဘီတကိးဒီး Russia လဲၣ်, ဘၣ်မနုၤဘၣ်ပီတံၤဘီတကိးဒီး Belarus လဲၣ်န့ၣ် ဒီး North Korea န့ၣ် တၢ်ဂ့ၢ်ပာ်န့ၣ်ပာ်လီၤခီဖျိလၢ ပှၤအိၣ်လၢအခိၣ်ဃၢၤသ့ၣ်တဖၣ်န့ၣ် တရူးနာ်ဝဲတဘူၣ်ဝဲ, ပယီၤနာ်ဝဲတဘူၣ်ဘၣ်. ဒီးအဟ့ၣ်တၢ်ဂ့ၢ်ကီလၢပယီၤကိးဂၤဒဲးလီၤ. မ့ၢ်လၢယိၤကီၢ်နာ်ဂ့ၤန့ၣ် ပှၤပှ့ၤဟုပှ့ၤဘျၣ်တၢ်စုကဝဲၤလၢအကီၢ်နာ်ဂ့ၤ အထံၣ်ဝဲ, အထံၣ်ဝဲနာ်ဂ့ၤ ဖီၣ်ကီးဝဲပူၤဘျီပူၤတၢ်လီၤန့ၣ် မၤဃံးဝဲဒၣ် မုၢ်ဆါခီဖီၣ်ဝဲ မုၢ်နၤခီပျၢ်ဝဲယိၤန့ၣ် မၤဝဲဒ်န့ၣ်လီၤ. အိၣ်လၢတရူးကီၢ်တဖၣ်ဒီးတရူးမၤစၢၤဝဲဒၣ် အခီမီသိး TNLA သ့ၣ်တဖၣ်န့ၣ် မၤန့ၢ်ဝဲတၢ်စုကဝဲၤအိၣ်လၢ တရူးကီၢ်မ့ၢ်ဂ့ၤ, ခီမီန့ၣ် တၢ်စုကဝဲၤန့ၣ် မ့ၢ်တမၤန့ၢ်ဝဲလၢၤဘၣ်န့ၣ် အဲၣ်ဒိးတဲဝဲဒၣ်လၢ ပှၤသ့ၣ်တဖၣ်န့ၣ် လၢကစၢ်တၢ်စုကဝဲၤဒၣ်ဝဲန့ၣ် အတညီဘၣ်မး, ခီမီကမၤန့ၢ်တၢ်စုကဝဲၤလၢညီဂၤ တညီဘၣ်, အဝဲတဲဝဲတၢ်ဂ့ၢ်ဝဲန့ၣ်ပာ်မးနီၤ, အဝဲဒီး ဘၣ်ဃးလၢ အဝဲတဲတၢ်ဂ့ၢ်ဝဲန့ၣ် ဒီဒူၣ်ဒီး ပမ့ၢ်က့ၤကွၢ်လၢကီၢ်ပယီၤန့ၣ် အဃိန့ၣ် ပှၤလၢဟးလူၤတဲဝဲဒၣ်ကီၢ်ပယီၤ federal ကီၢ်ပယီၤ democracy ရဲၣ်န့ၣ် အကကဲထီၣ်ကီၢ်ပယီၤန့ၣ် အကကဲထီၣ်ဝဲ federal မ့ၢ် democracy တမ့ၢ်တၢ်လၢညီကၣ်ကံဘၣ်, မ့ၢ်တဲတၢ်ကတိၤလၢလၢာ်န့ၣ် အဝဲဒၣ် အဝဲနကွၢ်လၢဟီၣ်ခိၣ်ဂီၤအံၤန့ၣ် နကွၢ်လၢဟီၣ်ခိၣ်ဂီၤအံၤန့ၣ် အဝဲဒၣ်ကွဲးဒၣ်န့ၣ် အကွဲးဒ်တူၢ်လီၤလီၤကွၢ်အံၤ, အဖီခိၣ်အံၤ ကီၢ်ပယီၤလၢတပၤန့ၣ် အိၣ်ဝဲဒၣ်တတရူး, အအံၤတၢ်လီၢ်တဖၣ်အံၤတရူးပၢလၢာ်လံ, အကဲထီၣ်တီၤလၢတရူးဂီၢ်, လၢတပၤဒီးကဲထီၣ်တီၤလၢအဝဲဒၣ် India ဂီၢ်ကဲမ့ၢ်ဧါ, အဖဲန့ၣ် ဘီၣ်သိၣ်တဒု ဖဲန့ၣ် ဘီၣ်သိၣ်တဒု, India နာ်က့ကဲဘီၣ်သိၣ်တဒုယ့ၢ်လီၤ. ဒီး China နာ်က့န့ၣ် အဝဲတရူးနာ်က့ကဲဘီၣ်သိၣ်တဒုယ့ၢ်လီၤ. အဃိန့ၣ် ပယီၤကီၢ်န့ၣ် တၢ်လီၤဟိက့ၤဝဲလၢတၢ်တကွဲးအံၤ, တၢ်လီၢ်အိၣ်တၢ်တကွဲးအဂီၢ်န့ၣ် တဲတၢ်လီၢ်တကွဲးအီၤဒ်န့ၣ် အိၣ်ဘူးလၢယိၤကီၢ်ဒီး ယိၤကီၢ်အီၤဒ်န့ၣ် အကဲဝဲဒၣ်ပှၤကီၢ်အမဲရကၤ, ပှၤကီၢ်အမဲရကၤ အဝဲတဲလဲၣ် မ့ၢ်တဲဒၣ်မတၤလၢ အမဲရကၤ အစုလီၢ်ခီၣ်လီၢ် ပှၤအမဲရကၤအဒံၣ်ဖိတဂၤအံၤလီၤ. အဃိန့ၣ် ပယီၤကီၢ်န့ၣ် ပယီၤန့ၣ် ခီမီန့ၣ် ပှၤအဲၣ်ထဲးဂီၤန့ၣ် လၢတပၤဒီးတၢ်အဲၣ်ထဲးဂီၤ, လၢတပၤဒီးတၢ်အဲၣ်ထဲးဂီၤ, လၢယတပၤဒီးတၢ်အဲၣ်ထဲးဂီၤလီၤ. ပယီၤကီၢ်န့ၣ် ပှၤအဲၣ်ထဲးဝးဝးလီၤ. ဒီးလၢအဃိန့ၣ် လၢတၢ်ဂ့ၢ်အဃိန့ၣ်ဒီး အဝဲကဘၣ်ဒိးသန့ၤအသးန့ၣ် ပှၤလၢအဒိးသန့ၤဝဲ အဝဲလၢ အနါအိၣ်ဝဲဒိၣ်ကတၢၢ်မ့ၢ်ဂ့ၤ လၢအနါအိၣ်ဝဲအါကတၢၢ်န့ၣ် မ့ၢ်ဒၣ်တရူးလီၤ. တရူးန့ၣ် number one လီၤ. ခီမီန့ၣ် တရူးမ့ၢ်တအိၣ်ဘၣ်န့ၣ် အဝဲနာ်က့န့ၣ် အိၣ်မူဝဲတသ့လၢၤဘၣ်. အဃိန့ၣ်ဒီး လၢတၢ်န့ၣ်အဃိန့ၣ် အဝဲဘၣ်ကိးနုာ်ဝဲဒၣ် Russia ဒီး Belarus ဒီးပမ့ၢ်ကွၢ်လၢတရူးတၢ်အိၣ်သးခဲန့ၣ် ခဲန့ၣ် တရူးန့ၣ်ဟဲကၠီၣ်လီၤပှၤတုၤလၢပှၤကညီတၢ်လီၢ်လံ. မ့ၢ်ဧါ, ခဲတရူးန့ၣ် ဟဲလီၤတုၤလၢတဝဲၢ်ခံဒးလဲၣ်လံ. တရူးန့ၣ် က့ၤမး ကပျးန့ၢ်က့ၤသုလၢအသီတဘျီ တရူးန့ၣ် တမ့ၢ်လၢအအိၣ်ထဲလၢ တရူးန့ၣ် စးထီၣ်ဟဲလီၤဝဲဒၣ်တုၤလၢအံၤန့ၣ် လီၤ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  တုၤလၢလံမး ပတဲလဲၣ် တရူးန့ၣ် ဟဲလီၤဝဲဒၣ်ကီၢ်ပယီၤတဘ့ၣ်န့ၣ် လီၤတုၤလၢတၢ်ပၢ်လၢာ်လံ. တရူးန့ၣ်ကကဲ နသုးက့ယဲၢ်နာ်က့န့ၣ် ခါဆူညါကအိၣ်ထဲတရူးယဲလီၤ. အဃိန့ၣ်ဒီး တရူးန့ၣ်ဟဲလီၤအိၣ်တုၤလၢတကွ့လံ လၢကိးအိၣ်လၢကိးဝဲဒၣ်ခိခိအါလဲၣ် အအိၣ်လၢတၢ်တဖၣ်အံၤန့ၣ် ကိးအိၣ်လၢတၢ်တဖၣ်အံၤနာ်က့န့ၣ် အိၣ်ဒီးတရူးလံ. အဃိန့ၣ် ကီၢ်ပယီၤဒီတဘ့ၣ်န့ၣ် တရူးအိၣ်ပှၤတရံးအီၤဝးလၢာ်လံ. အဃိန့ၣ် ကီၢ်ပယီၤ population န့ၣ် အထံဖိကီၢ်ဖိန့ၣ် အိၣ်ဒၣ် 50 လီၤ. အကွဲၢ် 50 ဘျဲၣ်လီၤ, ပတဲကွဲၢ် 50 ဘျဲၣ်လီၤ. တရူးန့ၣ် အအိၣ်အကွဲၢ် 1000 ဘျဲၣ်. အဃိန့ၣ် အကွဲၢ် 1000 ဘျဲၣ်မး အကွဲၢ် 1000 ဘျဲၣ်န့ၣ် အဝဲဒၣ်အကွဲၢ် 1000 ဘျဲၣ်န့ၣ် တရူးမ့ၢ်သီလီၤဝဲဒၣ်အပှၤနီၤ အကွဲၢ် 100 န့ၣ် အဝဲဒၣ်အထံဖိကီၢ်ဖိအကွဲၢ် 100 လၢပကီၢ်ပယီၤန့ၣ် အခီမီန့ၣ် ပယီၤန့ၣ် ပှၤထံဖိကီၢ်ဖိအကွဲၢ် 50 ဘျဲၣ်ဒီး မ့ၢ်သီလီၤအကွဲၢ် 100 န့ၣ် အါန့ၢ်ပယီၤခံစးန့ၣ် ဆူညါဒီးနံၣ် 100 န့ၣ် ကီၢ်ပယီၤန့ၣ် ကဲထီၣ်တရူးကီၢ်လၢာ်လံမး. ဆူညါနံၣ် 100 န့ၣ် ကဲထီၣ်တရူး. အဃိလၢတၢ်ဂ့ၢ်ဝဲန့ၣ်အဃိန့ၣ် ပယီၤန့ၣ် ဘှီလီၤဝဲဒၣ်ယၤလဲၣ်န့ၣ် ဝဲကိးနုာ်ဝဲဒၣ် Russia ဒီး Belarus လၢခဲနုာ်လီၤဝဲဒၣ်ဝဲန့ၣ် လၢအမဲရကၤလၢခီဒီးနုာ်လီၤဆဲးတိၢ်ဆဲးခွဲးဝဲဒၣ် လၢတၢ်ကတီၤဘၣ်နုာ်လီၤဆဲးတိၢ်ဆဲးခွဲးဝဲ အမဲရကၤဒ်သိးပှၤခူၣ်အီၤတကံၤလီၤမး, ဟးခူၣ်အီၤတကံၤလၢတရူးကဆူးကွဲးယၤ. အဃိန့ၣ် အကဲတၢ်ဂ့ၢ်ကီလၢပယီၤအဂီၢ်န့ၣ် ဖးဒိၣ်မး. အဃိန့ၣ် ပထံၣ်ဘၣ်လၢပယီၤန့ၣ် ဘၣ်ကွၢ်ဆၢၣ်မဲာ်ဒၣ်သ့ၣ်တဖၣ်အံၤန့ၣ် အဃိန့ၣ် ပှၤလၢဟးလူၤတဲကီၢ်ပယီၤ federal democracy န့ၣ် ပတလိၣ်ဆိၣ်အဝဲဒၣ် အကြၢးထံၣ်ဝဲလၢတၢ်လၢအဒိၣ်ထီၣ်ယၤအံၤမး, အတကြၢးဆိကမိၣ်တၢ်လၢယိယိဖိ ကလဲၤထီၣ် ကလဲၤဆီတလဲက့ၤ နေပြည်တော် အတကြၢးဆိကမိၣ်တၢ်ယၤန့ၣ်ဘၣ်မးန့ၣ် အတၢ်တထံၣ်လၢကီၢ်ပယီၤကြၢးဆိကမိၣ်ဝဲန့ၣ် တၢ်တထံၣ်န့ၣ် ကဘၣ်မၤန့ၢ်ဝဲ stable condition, ကီၢ်လီၤဝဲ stable condition န့ၣ် ကီၢ်ပယီၤဒီတဘ့ၣ်န့ၣ် ကဘၣ်ပတုာ်တၢ်ခး, အဝဲန့ၣ်မ့ၢ်တၢ်တခါလၢအကြၢးမၤဝဲ, ပတုာ်တၢ်တခးလီၤန့ၣ် တဲတကိးလၢလီၢ်ဆ့ၣ်နီၤခိၣ်လၢ အဝဲစီၤနီၢ်ခိၣ်န့ၣ် တဲန့ၢ်ဂ့ၤတန့ၢ်ဂ့ၤ တၢ်ဂ့ၢ်ကီတအိၣ်ဘၣ်, တဲလၢလီၢ်ဆ့ၣ်နီၤခိၣ်န့ၣ် အိၣ်ဒီးတၢ်ကစၢ်သုး တဲလီၢ်ဆ့ၣ်နီၤခိၣ်န့ၣ် မ့ၢ်ဃိလဲၣ် နမ့ၢ်တဲလၢလီၢ်ဆ့ၣ်နီၤခိၣ်ဂီၤဒုန့ၣ် ထံဂၤကီၢ်ဂၤကနုာ်လီၤဝဲဒၣ်လၢ ပတဲလဲၣ်လၢတၢ်စုကဝဲၤကျိၤကျဲမ့ၢ်ဂ့ၤန့ၣ် အနုာ်လီၤဝဲကီး, မ့ၢ်ဘျီဒုနီၤန့ၣ် နမ့ၢ်တဲလၢ လီၢ်ဆ့ၣ်နီၤခိၣ်အလၢခံန့ၣ် ကယီကယီဘၣ်သ့ၣ်နကမၤန့ၢ်တၢ်တခါခါမး, မ့မ့ၢ်လၢနမ့ၢ်မၤသံမၤဝီလိာ်သး မ့ၢ်ဒုးလီၤယသးဒု နတမၤန့ၢ်တၢ်တခါအဃိန့ၣ်, အဃိန့ၣ် China န့ၣ် တၢ်လၢတရူးဝဲန့ၣ် ကဲဝဲဒုၣ်ဒါဒီးအမဲရကၤ, တရူးန့ၣ် လ့ၤတက့ၤလၢအတအဲၣ်ဒိးလၢကီၢ်ပယီၤန့ၣ် ကကဲထီၣ်ဝဲ democracy ဘၣ်, ကီၢ်ပယီၤန့ၣ်မ့ၢ်ကဲ democracy န့ၣ် ကကဲတၢ် hybrid လီၤ, မ့ၢ်လဲၣ်တၢ်လီၢ်လၢတကုာ်န့ၣ် တရူးန့ၣ် အတအဲၣ်ဒိးဝဲဒၣ်လၢ မုၢ်ဝါထီၣ်အမဲရကၤကတဲ Hey, good morning China န့ၣ် တရူးတအဲၣ်ဒိးနီတဘျီဘၣ်ဝဲန့ၣ်, တၢ်တခါလၢပဘၣ်သ့ၣ်ညါပှၤလၢအလီၤကီးပသူ federal democracy, federal democracy လၢနကဘၣ်နၢ်ပၢၢ်ဝဲ, အဃိန့ၣ် ကွၢ်ကဒါလၢယိၤကီၢ်တခါဒီး ယိၤကီၢ်န့ၣ် ခဲခဲန့ၣ် ထံဖိကီၢ်ဖိလီၤစှၤ အလိၣ်ဘၣ်ပှၤမၤတၢ်ဖိ, ကီၢ်ပယီၤပှၤကီၢ်ပယီၤဖိမ့ၢ်တအ့ၣ်လိာ်သးဘၣ်န့ၣ် ထံဖိကီၢ်ဖိန့ၣ် တဟးထီၣ်လၢထံဂၤကီၢ်ဂၤဘၣ်မ့ၢ်ဧါ, ကီၢ်ပယီၤမ့ၢ်တအ့ၣ်လိာ်သးဘၣ် ထံဂၤကီၢ်ဂၤ အဝဲအထံဖိကီၢ်ဖိတဟးလၢထံဂၤကီၢ်ဂၤဘၣ်, ဒီးပှၤကီၢ်ပယီၤဖိသ့ၣ်တဖၣ်မ့ၢ်တအ့ၣ်လိာ်သးဘၣ်န့ၣ် ကီၢ်ပယီၤန့ၣ် ကလဲၤထီၣ်လဲၤထီဘျီန့ၣ် မုၢ်ကျိၤဝဲၤမ့ၢ်ဂ့ၤထီၣ်လီၤန့ၣ် ထံဖိကီၢ်ဖိတလိၣ်လဲၤထီၣ်တူၢ်ငါလၢ တလဲၤတူၢ်ငါလၢယိၤကီၢ်ဘၣ်, တုၤလၢပှၤတလဲၤတူၢ်ငါလၢယိၤကီၢ်ဘျီန့ၣ် ယိၤကီၢ်န့ၣ် အမုၢ်ကျိၤဝဲၤကွာ်န့ၣ်ဂ့ၤန့ၣ် လီၤတထူၣ်လီၤ, မ့ၢ်လဲၣ်ထံကီၢ်န့ၣ် ပှၤဖံးတၢ်မၤမ့ၢ်တထူၣ်အဃိန့ၣ်ဒီး ဒ်သိးပှၤသ့ၣ်တဖၣ်န့ၣ် ကအ့ၣ်လိာ်သးအဂီၢ်န့ၣ် ယိၤနာ်က့န့ၣ် ပှၤကညီဟဲပှ့ၤတၢ်ဟုၣ်ပှ့ၤဘျၣ်ယိၤ တၢ်စုကဝဲၤလၢယိၤကီၢ်န့ၣ် ယိၤန့ၣ်ပျၢ်မးမးလီၤ, မုၢ်ဆါခီဖီၣ် မုၢ်နၤခီပျၢ်လီၤ, ပှၤတဂၤမ့ၢ်ဟဲပှ့ၤဒီးပျၢ်ယ့ၣ်လီၤ, အဝဲန့ၣ်ပျၢ်ဝဲယ့ၣ်လီၤ, အဃိန့ၣ်ဒီး အကဲထီၣ်ဝဲဒၣ်လၢပှၤမၤအီၣ်ဝဲဒၣ် ခီမီပှၤမၤအီၣ်ဝဲတၢ်ဘျုးတၢ်ဖှိၣ်လၢကီၢ်ပယီၤတဘျုးခါညါယ့ၣ်မး, အဃိန့ၣ်ဒီး ပမ့ၢ်ကွၢ်ကဒါလၢ India တခီပၤဒီး မ့ၢ်ကွၢ်ကဒါလၢ India တခီပၤဒီး လၢ India တခီပၤနာ်က့န့ၣ် India နာ်က့န့ၣ် အတကဲလၢသးဒီးတရူးဘၣ်လံ, အတအဲၣ်ဒိးလၢတရူးန့ၣ် ခဲနုာ်လီၤတုၤလၢတၢ်ဒူၣ်ဘၣ်အဃိန့ၣ် တၢ်တပၤအံၤ India control ဝဲဒီး မ့ၢ်ဧါ, ပှၤတဒူၣ်လဲၤဟံးန့ၢ်တၢ်စုကဝဲၤဝဲလီၤ ပှ့ၤလၢ India အအိၣ်အံၤ မ့ၢ်ဧါ, အခီမီန့ၣ် ပှၤအိၣ်လၢတၢ်ဃၢၤထံးဃၢၤထံးဒ် India ကဲထီၣ်လၢဒုးကဲထီၣ်လၢတီၢ်, မ့မ့ၢ်လၢ ပှၤအိၣ်လၢတရူးဂၤထံးဒူၣ် တရူးကဲထီၣ်, ပှၤအိၣ်လၢတရူးဂၤထံးဒူၣ်န့ၣ် တရူးဒုးကဲထီၣ်လၢတီၢ် အဝဲန့ၣ် ကဲထီၣ်ပှၤတီၢ်မး, ပှၤလၢအပၢၢ်ဆၢတၢ်ခဲဒူၣ်န့ၣ် ပှၤလၢအဖီၣ်ကျိဒူၣ် အကဲဝဲတီၢ်လၢပှၤဂီၢ်လီၤမး, ဒီး ပှၤကညီဖိလၢဒူၣ်အီၤဒီး ပကဲထီၣ်ဝဲတီၢ်လၢယိၤဂီၢ်ယံလီၤ. ယိၤဂီၢ်န့ၣ်ကဲတီၢ်ယံလီၤ. ကဲတီၢ်ယံမ့ၢ်ဘျီဒီး ကဲဘျုးကဲဖှိၣ်ယံလၢယိၤကီၢ်န့ၣ်မ့ၢ်နီၤ. ခီဖျိလၢပှၤအ့ၣ်လိာ်သးဝီလိာ်သးဒုးလိာ်သးယၤလိာ်သးအဃိန့ၣ် ပှၤဘၣ်တူၢ်ငါလၢယိၤကီၢ်, ဒီးပှၤအိၣ်လၢအံၤတဒူၣ်ဝံၤဒ်န့ၣ် ပှၤအိၣ်လၢကီၢ်ပယီၤပူၤန့ၣ် နကးဝဲလဲၤတူၢ်ငါနာ်တက့ၢ် လဲၤတူၢ်ငါလၢတရူးကီၢ်လီၤ. လဲၤတူၢ်ငါတရူးကီၢ်တနီၤ လဲၤတူၢ်ငါဆူၣ်ထံဂၤကီၢ်ဂၤနီၤအိၣ်ယံမး. အဃိန့ၣ်ဒီး အကဲဝဲထံကီၢ်တဘ့ၣ်လၢ ပမ့ၢ်တဲတၢ်ကတိၤလၢကီၢ်ပယီၤန့ၣ် မ့ၢ်တဲတၢ်ကတိၤလၢ အကျဲအိၣ်ဒၣ်တဘိလၢမ့ၢ်အဲၣ်ဒိးဝဲဒၣ်လၢ အကလဲၤထီၣ်တထီန့ၣ် ကဘၣ်ပတုာ်တၢ်ဒုးတၢ်ယၤခဲလၢာ်. အမ့ၢ်အိၣ်တဂၤလၢလီၢ်တဘၣ်ခးလိာ်သးဘၣ်. မ့ၢ်ခးလိာ်သးန့ၣ် ခးလိာ်သးတစဲးတမှဲၤ. ပယီၤသုးမ့ၢ်အဲၣ်ဒိးဟံးတၢ်စိတၢ်ကမီၤ ဟံးဒၣ်ဝဲပျဲဟံးန့ၣ် ဟ့ၣ်လီၤတၢ်စိတၢ်ကမီၤလၢပယီၤသုးပှဲၤတုာ်န့ၣ် ပယီၤကွၢ်လၢပယီၤကမၤန့ၣ် မၤဒၣ်မ့ၢ်ဝဲလဲၣ်. ပယီၤသုးလၢပယီၤကျဲးစၢးမၤဂၤန့ၣ်န့ၣ် ပယီၤသုးန့ၣ်ကျဲးစၢးမၤလၢ ကီၢ်ပယီၤဒီတဘ့ၣ်န့ၣ် အဝဲအပၢဝဲကန့ၢ်ဂီၢ်မ့ၢ်ဂ့ၤ, ဒ်သိးထံဂၤကီၢ်ဂၤန့ၣ် ဟဲနုာ်လီၤမၤဆူၣ်အီၤဒ်န့ၣ် တၢ်လၢပယီၤမၤဝဲဒၣ်ပယီၤန့ၣ် မၤဝဲယၤန့ၣ်မ့ၢ်နီၤ. နာ်အံၤဒီးအထံဖိကီၢ်ဖိဒုးတနၢ်ပၢၢ်ဝဲဒၣ်ဘၣ်. ခီဖျိထံဂၤကီၢ်ဂၤလၢ အိၣ်လၢယိၤဘူးလၢယိၤကီၢ်ဘၣ်အံၤဒီး အမဲရကၤလဲၤလီၤကၠီန့ၢ်အီၤဒီး NGO တပူၤ, ဘျီ NGO ဟးလူၤတဲအီၤလၢ federal democracy အဝဲန့ၣ် မ့ၢ်တၢ်ဒုးမတၤဒုးဖဲန့ၣ် အိၣ်လၢတရူးကီၢ်တဒူၣ်အီၤဒီး တရူးသိဂီၢ်လီၤန့ၣ်ဒီး မုၢ်ကျိၤဝဲၤကွာ်. အဃိန့ၣ်ဒီး ကဲဝဲတၢ်ဂ့ၢ်ကီလၢပယီၤအဂီၢ်န့ၣ် ဆိကမိၣ်ဖးနးယၤမး. အိၣ်လၢ India တဒူၣ်အီၤဒီး India ဒီး ဆီဆွဲမၤစၢၤဒီးလၢတဂၤစဲးဂၤစဲးမၤမး. အဃိန့ၣ်ဒီး ပယီၤကီၢ်န့ၣ် ယဆိကမိၣ်လၢတၢ်ကမုာ်ထီၣ်ဒီး တမ့ၢ်တၢ်လၢညီဘၣ် ကီလီၤဝဲဒၣ် ပှၤသးပှၢ်ဒိဝဲလၢထါတဲဝဲဒၣ် ကီၤလၤတ့ကျဲဘှဲၣ်လၢစ့မး တၢ်ကဘၣ်တၢ်ကီၢ်ကမုာ်ဆိကမိၣ်တဂ့ၤမး. အခီမ့ၢ်န့ၣ် ထံကီၢ်တဘ့ၣ်န့ၣ် တၢ်လၢကီၢ်ပယီၤဝဲန့ၣ် ကီၤလၤဝါတ့ထီၣ်န့ၣ် လၢကျိၣ်လၢစ့ဒီဒူၣ်ဝဲန့ၣ် တၢ်ကမုာ်န့ၣ် ပတလိၣ်ဆိကမိၣ်ဘၣ်မး တခါမး. အဃိန့ၣ်ဒီး တမ့ၢ်က့ၤကွၢ်လၢပယီၤသုး လၢပယီၤသုးအီၤန့ၣ်န့ၣ် ပယီၤသုး လဲၤတၢ်လဲၤတုၤလီၤ မ့ၢ်ယပျးမ့ၢ်ဝဲဒၣ်လၢ အဝဲဒၣ်လၢဖါတံၢ်မ့ၢ်အီၤလဲၤလံဂီၢ်, ဖါတံၢ်မ့ၢ်အီၤလဲၤဖှဲးဝဲအံၤန့ၣ် အဝဲတဂၤကွဲးဒၣ်မးနီၤ, ပထံၣ်န့ၣ် တၢ်ပဲာ်ထံနီၤဖးန့ၣ် ဂ့ၤလီၤ ယဖးမးမးလီၤ. အဃိဒီးမ့ၢ်ကွၢ်က့ၤလၢတၢ်ဂ့ၢ်တၢ်ကျိၤလၢအဂၤတအိၣ်ဒီဒူၣ်မး ဘၣ်ဃးလၢ scammer တၢ်ဂ့ၢ်မ့ၢ်ဂ့ၤ, ဒ်သိးပှၤကညီန့ၣ် ပှၤကိးလၢ militia တဘျီဘျီ, ပှၤကိးလၢပှၤဖီၣ်တၢ်စုကဝဲၤတဘျီဘျီ, ပှၤကိးလၢပှၤပူထီၣ်လီတၢ်တဘျီဘျီ, ပှၤကညီဒ်ကွၢ်ပှၤကိးလီၤမး တၢ် တမ့ၢ်လၢပဒိၣ်ပပှၢ်ဝဲယါန့ၣ် ပှၤကညီဒ်ကွၢ်ပှၤကိးလီၤမး ကလုာ်လၢဂၤန့ၣ်ပှၤကိးညံလီၤ, တၢ်တမ့ၢ်ပဒိၣ်ပပှၢ်အိၣ်ဘၣ်ဒီး အိၣ်ဝဲဒၣ်တၢ်ကရၢကရိကွၢ်ပှၤကိးလီၤမး. အဃိန့ၣ်ဒီး အဝဲန့ၣ်မ့ၢ်ဒၣ်တၢ်တခါလၢ ဘၣ်သ့ၣ်ညါလၢအဝဲပယီၤ, ပယီၤန့ၣ် ကဘၣ်မၤဂ့ၤထီၣ်အသုး ကဘၣ်မၤထီၣ်အသုးလီၤ. ဒီးပှၤလၢကီၢ်ပယီၤဒီတဘ့ၣ်န့ၣ် ကဘၣ်ပတုာ်တၢ်ခး ထဲန့ၣ်မးန့ၣ် အထံကီၢ်န့ၣ် လၢခံန့ၣ် ကလဲၤထီၣ်တကယီကယီလီၤဒ်န့ၣ်, ဒ်သိးလၢ ပမ့ၢ်တဲတၢ်ကတိၤလၢတၢ်အိၣ်သးခဲန့ၣ် ကီၢ်ပယီၤန့ၣ် ထံကီၢ်လၢခိၣ်ဃၢၤဘၣ်န့ၣ် သူဝဲသ့ၣ်မး ကိးဝဲဒၣ်လၢ resource န့ၣ် အခီမ့ၢ်န့ၣ် ပယီၤ ပှၤလၢထံဂၤကီၢ်ဂၤန့ၣ် အီၣ်ဝဲဒၣ်ပယီၤ, အီၣ်ဝဲပယီၤလၢ mineral resource ခီမ့ၢ်န့ၣ် တၢ်ပီးတၢ်လီတၢ်ထူးတၢ်တီၤလၢခိၣ်လာ်ဘၣ်န့ၣ် ပှၤကျဲးစၢးလၢပယီၤန့ၣ် ကထုးထီၣ်ဝဲက့ၤ, မ့ၢ်လီၤန့ၣ် ကိးဒၣ်လၢ workforce ဘၣ်ဃးလၢပှၤဖံးတၢ်မၤတၢ်ဖိလၢပယီၤကွၢ်နာ်က့န့ၣ် ထံဂၤကီၢ်ဂၤန့ၣ် ဟံးန့ၢ်တၢ်ယံၤ ခီမ့ၢ်န့ၣ် သူၣ်ဘၣ်သးစၢ်လၢဒိၣ်အီၤလၢကီၢ်ပယီၤသ့ၣ်တဖၣ်န့ၣ် လၢကဘၣ်ဖံးဘၣ်မၤအလီၢ်န့ၣ် အဝဲ အခီမ့ၢ်န့ၣ် လၢတၢ်ဒုးတၢ်ယၤအဃိန့ၣ် အဝဲဒၣ်ဖံးတၢ်မၤတၢ်တသ့ဒီး ဘၣ်ဖံးမၤလၢထံဂၤကီၢ်ဂၤ ထံကီၢ်လၢလီၤတတုၤ ထံကီၢ်ဖှီၣ်လီၤမး ခီမ့ၢ်န့ၣ်. အဃိန့ၣ် တဘျီတခီၣ်န့ၣ် ပှၤအိၣ်လၢပယီၤကီၢ်န့ၣ် ယဆိကမိၣ်န့ၣ် ခီဖျိလၢပှၤကီၢ်မုၢ်နုာ်န့ၣ် brainwash သုသ့ၣ်လၢ military သုးန့ၣ် ဟံးတၢ်စိတၢ်ကမီၤန့ၣ် တဂ့ၤဘၣ် လၢတၢ်ဂ့ၢ်ဘၣ်န့ၣ်အဃိဒီး အဝဲန့ၣ် အဝဲဒၣ်ခိၣ်နူာ်န့ၣ် အိၣ်ကီၢ်ယဲလၢသုးတဂ့ၤ နီၢ်ကီၢ်သုးန့ၣ် တၢ်လၢသုးန့ၣ် အကဲဝဲထံကီၢ်တဘ့ၣ်အခိၣ်သၣ်ဃံလီၤမး ဒီးအဂၤတမံၤအီၤဒ်န့ၣ်ဒီး ခီမ့ၢ်ထံဂၤကီၢ်ဂၤဘၣ်န့ၣ် ဒ်သိးလၢကီၢ်ပယီၤန့ၣ် တၢ်အ့ၣ်လိာ်ဝါလိာ်ကအိၣ်ထီဘိအဂီၢ်န့ၣ် ထံဂၤကီၢ်ဂၤန့ၣ် တဘျီတခီၣ်န့ၣ် အဂီၢ်ကၠူဂီၢ်ခီ ဒ်သိးလၢတဲမ့ၢ်ကီးတၢ်စုကဝဲၤန့ၣ် ပှၤပှ့ၤ ပှၤဆါဟုၣ်ဆါဘျၣ်န့ၢ်ဝဲပှၤလၢအထီဒါပယီၤသ့ၣ်တဖၣ်န့ၣ် ဒီယုၢ်ဒီပျၢၤအဃိန့ၣ်ဒီး ပထံၣ်ဘၣ်လၢတၢ်စုကဝဲၤန့ၣ် အဆၢတတဲာ်ဘၣ်. ဒီးဆါဝဲန့ၣ် တမ့ၢ်လၢဆါဝဲလၢကမၤနၢၤတၢ်ဂီၢ်ဘၣ်. ဆါဝဲဒၣ်န့ၣ် မ့ၢ်ဒၣ်တၢ်ကဲဘျုးလၢဖီခိၣ်လီၤ. နဆါအဆါန့ၢ်ဝဲတၢ်စုကဝဲၤလၢပှၤပူထီၣ်လီၤတၢ်ဘၣ်န့ၣ် တၢတထံၣ်န့ၣ် ဆါတၢ်စုကဝဲၤန့ၢ်ဘၣ်စ့, ခံထံၣ်တထံၣ်န့ၣ် ခီဖျိပှၤပူထီၣ်လီၤတၢ်အဃိန့ၣ် အ့ၣ်လိာ်သးဝါလိာ်သးတၢ်ဒုးတၢ်ယၤအဃိန့ၣ် န့ၢ်ဘၣ်ဒီး workforce ပှၤမၤတၢ်ဖိသ့ၣ်တဖၣ် အဝဲန့ၣ်န့ၢ်ဘၣ်ပှၤမၤတၢ်ဖိသ့ၣ်တဖၣ် ပှၤမၤတၢ်ဖိသ့ၣ်တဖၣ် ဟးထီၣ်တူၢ်ငါလၢထံဂၤကီၢ်ဂၤ, ဒီး population reserve တဘျီဃီန့ၣ် ခီဖျိလၢတၢ်ဒုးတၢ်ယၤအဃိန့ၣ်ဒီး ပှၤဟးထီၣ်လၢပှၤထံ ပှၤအိၣ်လၢပှၤထံပှၤလီၢ်ပာ်တၢ်လီၢ်တၢ်ကျဲတသ့ဘၣ်ဒီး ဘၣ်ဟးလီၤလၢထံဂၤကီၢ်ဂၤ, ဒီးတုၤလၢပှၤအိၣ်လၢထံဂၤကီၢ်ဂၤယဲၢ်ယဲၢ်လီၤဒီး ထံကီၢ်တနီၤဒီး တူၢ်လိာ်က့ၤအီၤဒ်သိးပှၤအိၣ်ကဒုလီၢ်မ့ၢ်ဂ့ၤလၢ ပှၤကဖံးကမၤအီၤဒီးတၢ်ခွဲးတၢ်ယာ်သ့ၣ်တဖၣ်န့ၣ်မ့ၢ်နီၤ. အဝဲန့ၣ်မ့ၢ်ဒၣ်တၢ်ဒုးတၢ်ယၤလၢအပတီၢ်ထီလၢ ယနၢ်ယဆိကမိၣ်န့ၣ် ပှၤကညီဖိကြၢးဆိကမိၣ်ကြၢးနၢ်ပၢၢ်တခါမ့ၢ်. အဃိန့ၣ်ဒီး က့ၤကဒါကဒီးလၢပှၤကညီ က့ၤကဒါကဒီးလၢဘၣ်ဃးလၢ scammer တၢ်ဂ့ၢ်မ့ၢ်ကီး ပမ့ၢ်ထံၣ်လၢ Irrawaddy ကွဲးဝဲဒၣ် ဘၣ်ဃး scammer တၢ်ဂ့ၢ်, scammer တၢ်ဂ့ၢ်န့ၣ်ဒုး ယတဲသု ယမ့ၢ်တဲ scammer တၢ်ဂ့ၢ်န့ၣ် ယအဲၣ်ဒိးကွၢ် ယအဲၣ်ဒိးပျးသုလၢ ဆါလံၤဆါပျ့ ဆါလံၤဆါပျ့ အဝဲဒၣ် video တစဲးအံၤ ကွၢ်ပျးဆါလံၤဆါပျ့တၢ်ခါ ဆါလံၤဆါပျ့န့ၣ် မၢလီၤဝဲဒၣ်ဖိခွါလဲၤကူၣ်သဲၣ်ဖးဝဲဒၣ်ပှၤ petrol န့ၣ် မၢလီၤဝဲသဲၣ်ဖးဝဲ petrol အကစၢ်ပှၤ petrol တၢ်ကွၢ်အိၣ်သးသဲၣ်ဖး သး petrol သဲၣ်ဖး လၢဆါလံၤဆါပျ့ဟဲပၢၢ်ဒၣ် petrol တပူၤလၢကျဲ ဘျီဒုး အဝဲဒၣ်ဘှီန့ၢ်ပှၤ petrol အခီမီခီပတၢ်ဂ့ၢ်န့ၣ် အကဲ set up ခဲလၢာ်လီၤမး မ့ၢ်တဲဒၣ်တိလၢန့ၣ် ဒ်သိး scammer မ့ၢ်ဂ့ၤန့ၣ် အကဲ set up အ set up ခဲလၢာ်လီၤမး တၢ်ဒ်န့ၣ် set up ဒ်သိးလၢ scammer န့ၣ် ပှၤအီၣ်လံအီၣ်လီန့ၣ် ကဘၣ်ဟဲဆီလီၤတၢ်လီၢ်လၢ ရွှေကုက္ကို မ့ၢ်ဂ့ၤ လၢမတၤဒုမတၤဒုတခါန့ၣ် ပှၤအီၣ်ဟုၣ်အီၣ်ဘျၣ်တၢ်လီၢ်န့ၣ် တအိၣ်ထဲ ရွှေကုက္ကို တခါ အိၣ်လီၤတုၤလၢတဝဲၢ်ခံဒါန့ၣ် အိၣ်လံခဲ ခီမီန့ၣ် ဒ်သိးပှၤလံအီၣ်လီတၢ်သ့ၣ် casino သ့ၣ်တဖၣ် အကဲဝဲ set up ဝဲန့ၣ် ခီမီန့ၣ် တရူးသ့ၣ်တဖၣ်န့ၣ် ပျၢ်လီၤပှၤဝံၤလီၤန့ၣ် ဝဲစ့က့ၤဒၣ်ဝဲကွ့ၢ်ကွ့ၢ်ယၤန့ၣ်မး အခီမီန့ၣ် ဒ်သိးဝဲ ပၢဝဲကီၢ်ပယီၤကန့ၢ်အဂီၢ်မး တၢ်အဝဲဝဲန့ၣ် အဝဲဒၣ်အံၤ မ့ၢ်ဒၣ်ယသးလၢပမ့ၢ်ကွၢ်လၢ Charlie Chaplin တၢ်န့ၣ် အဝဲမ့ၢ်ဝဲဖိခွါ ဝံသ့ၣ်ဖးဝဲဝံၤပှၤ petrol မ့ၢ်ဝံၤလီၤဒီး ကစၢ်ဟဲဘှီဒၣ်ဝဲလီၤဒီး မ့ၢ်ဘှီလီၤဒီး ဝဲန့ၢ်ဘၣ်စ့မး အခီမီန့ၣ် တၢ်အိၣ်သးန့ၣ်လဲၤယဲလီၤ ယဝဲဖိခွါအပုၢ်ဝံသ့ၣ်ဖးဝဲ petrol န့ၣ် အပၢ်န့ၣ် အပၢ်ခဲလီၤဒီး အပၢ်ကဘှီန့ၢ်ဝဲ petrol မး အဝဲန့ၣ် အဝဲန့ၣ်ဒုးသ့ၣ်နီၣ်ယၤလၢတၢ်ဂီၤမူတခါအံၤမးနီၤ အဝဲန့ၣ် scammer တၢ်ဂ့ၢ်ဝဲန့ၣ် အဃိန့ၣ် အဝဲပှၤကညီဖိကဒဲကဒဲဒီး ပမ့ၢ်ဒုးနဲၣ်လိာ်သး ဒုးနဲၣ်ခီၣ်လိာ်သးဒီး အခီမီဒုးတမ့ၢ် ပှၤလၢအတဲဆါလီၤ တဲဆါ DKBA PC BGF န့ၣ် တမ့ၢ်ပှၤလၢဆိကမိၣ်န့ၣ် အဆိကမိၣ်ဒၣ် တကထြၢခံကထြၢတအိၣ်ဒံးဘၣ်မး တၢ်လၢထံၣ်ဝဲဒီး ဆိကမိၣ်ဝဲန့ၣ်လီၤမး အမ့ၢ်ဆိကမိၣ်တၢ်လၢခံကထြၢသၢကထြၢ ကီးလီၤကီးလၢမ့ၢ်အိၣ်ဒီး logical thinking, critical thinking န့ၣ် အတဲကြၢးတဲဆါ DKBA PC BGF ဘၣ်မး တၢ်သ့ၣ်တဖၣ်န့ၣ် အဝဲန့ၣ်တခါမးနီၤ အန့ၣ်ကဘၣ်အိၣ်ဒီးတၢ်သ့ၣ်ညါကဘၣ်ဆိကမိၣ် အခံခါတခါဒုးန့ၣ် ဒ်သိးယတဲမုၢ်ကီးလီၤ ပပှၤကညီဒုးပှၤကိးဝဲလၢ rebel ပှၤပူထီၣ်လီတၢ်ထီဘိထီခါလီၤ အဃိန့ၣ်ဒုးဒီး တၢ်သံကွၢ်အိၣ်ထီၣ်ဝဲဒၣ်လၢပှၤကညီဖိလၢခံတစိၤဂီၢ်မး ပှၤတစိၤဒုး ယဆိကမိၣ်ဒီး အအိၣ်မူဝဲဒၣ်ဒ်သိး rebel ဒီး အသူၣ်မံသးမံလီၤမး ပှၤလၢအတီခိၣ်ရိၣ်မဲခါတစိၤဒုး ပှၤကိးလၢ rebel ဒီးကနၣ်ဝဲမုာ် ပှၤကိးလၢပှၤပူထီၣ်လီတၢ် ပှၤပိာ်လၢဖီၣ်စုကဝဲၤဒီးကနၣ်ဝဲမုာ် ဒီးတူၢ်လိာ်ဝဲကဲလီၤ အဃိန့ၣ်ဒီး ပမ့ၢ်ကွၢ်လၢပှၤကညီသုးဖိသ့ၣ်တဖၣ်လဲၤကဲသုးဒီး တၢ်ကတိၤဘၣ်သ့ၣ်သ့ၣ် ပှၤကညီဖိလၢအလဲၤကဲသုးသ့ၣ်တဖၣ်အံၤန့ၣ် တနီၤနီၤဒုး ပှၤလဲၤခွဲးန့ၢ်ဆူၣ်အီၤဒီး ဘၣ်ကဲသုးအိၣ် နတနီၤနီၤဒုး ခီဖျိလၢ အဲၣ်ထံကီၢ်ပှၤကလုာ် အဲၣ်ထံကီၢ်စံးပှၤကလုာ်စံးန့ၣ် အဲၣ်ကီၢ်သူလ့ၤတၢ်သဘျ့မးနီၤ အဲၣ်ဒိးအုၣ်ကစၢ်ထံကီၢ်ကီၢ်အဃိန့ၣ် လဲၤကဲသုးမးနီၤ တမ့ၢ်လၢအဝဲ တမ့ၢ်လၢအဝဲဒၣ် ပတဲလၢပှၤခွဲးဘၣ် ဒီးပှၤသ့ၣ်တဖၣ်အံၤန့ၣ် အါတက့ၢ်န့ၣ် ဟဲကဲသုးန့ၣ် မုၢ်လၢ်လၢပှၤကညီန့ၣ် ကအိၣ်ဒီးထံသဘျ့ကီၢ်သဘျ့လီၤ. တမ့ၢ်ယသးလၢကီၢ်ပယီၤ federal ကီၢ်ပယီၤ democracy ကဘၣ်ဒုးလီၤပှၤသုးမီၤစိရိၤ တၢ်သ့ၣ်တဖၣ်န့ၣ် အခိၣ်နူာ်ကိးပူၤတအိၣ်ဘၣ်. အိၣ်တုၤလၢလဲၤလီၤကဲသုးလီၤဒီး အိၣ်ဒၣ်ပှၤ brainwash သုသ့လီၤ. ဒီးပမ့ၢ်ကွၢ်လၢပှၤသုးဖိသ့ၣ်တဖၣ်အံၤန့ၣ် ဟ့ၣ်လီၤသးဒီးသံကွၢ်န့ၣ်ဒဲးလီၤ. အဃိန့ၣ် တၢ်သံကွၢ်ထီၣ်ပှၤသုးဖိသ့ၣ်တဖၣ်န့ၣ် မ့ၢ် ပကညီတကလုာ် ပကအဲၣ်ဒိးကိးလီၤသးလၢပှၤပူထီၣ်လီထီဘိလၢ်, ပကအဲၣ်ဒိးကိးလီၤသးလၢပ ဝဲပှၤဖီၣ်တၢ်စုကဝဲၤလၢ rebel ထီဘိလၢ်, လၢ armed groups ထီဘိလၢ်, မ့ၢ်ပအဲၣ်ဒိးလၢပှၤကိးဝဲလၢ militia ယသးမူကီၢ်ကွဲးဝဲဒၣ် Karen militia န့ၣ်ထီဘိလၢ်, အဝဲန့ၣ်တၢ်သ့ၣ်တဖၣ်န့ၣ် ပကြၢးဆိကမိၣ်မးနီၤ. အဝဲန့ၣ်အဃိန့ၣ်ဒီး အဃိန့ၣ် ခိၣ်နၢ်သ့ၣ်တဖၣ်န့ၣ် အမ့ၢ်တဆီတလဲတၢ်ဘၣ်န့ၣ် နမၤတန့ၢ်ဘၣ်. မ့ၢ်လၢတၢ်ခဲလၢာ်န့ၣ် နကဆီတလဲ နကဘၣ်အိၣ်ဒီးတၢ်စိတၢ်ကမီၤ, နကဘၣ်အိၣ်တၢ်စိတၢ်ကမီၤ နကဘၣ်အိၣ်ဒီးနလီၢ်နလၤသ့ၣ်တဖၣ်လီၤ. တၢ်မၤတဘျီတခီၣ်န့ၣ် မုၢ်ဆ့ၣ်မုၢ်ဂီၤန့ၣ် ဆီတလဲတန့ၢ်ဘၣ်. အဃိန့ၣ်ဒီး ပှၤမ့ၢ်တဆီတလဲဘၣ်ဒီး ပှၤကညီသုးန့ၣ် ဟဲနၤအံၤတစိၤအံၤတစိၤန့ၣ် ပှၤကကိးဒၣ်တၢ်လၢပှၤပူထီၣ်လီတၢ်ဖိ, ပှၤကကိးဒၣ်တၢ်လၢပှၤဖီၣ်တၢ်စုကဝဲၤ, ပှၤကကိးဒၣ်တၢ်လၢ militia ခီမီန့ၣ် သုးတကရူၢ်တကရၢလၢ ပှၤငါန့ၢ်အီၤ သုးတကရူၢ်တကရၢလၢ ဘၣ်တၢ်အိၣ်လၢပှၤဂၤဖီလာ်, ဘၣ်တၢ်ပၢလၢပှၤဂၤဖီလာ်မးနီၤ. အဃိန့ၣ်ဒီး ပှၤမ့ၢ်တသူၣ်ထီၣ်ကီၢ်သူလ့ၤပဒိၣ်ဘၣ်, ပှၤမ့ၢ်တသူၣ်ထီၣ်ဝဲဒၣ်, ပှၤမ့ၢ်တလဲၤထံသဘျ့ကီၢ်သဘျ့ဘၣ်န့ၣ် ပဘၣ်သ့ၣ်ညါလၢပှၤကညီသုးဖိသ့ၣ်တဖၣ်န့ၣ် တၢ်ကကိးလၢပှၤပူထီၣ်လီထီၣ်တၢ်, တၢ်ကကိးလၢပှၤဖီၣ်တၢ်စုကဝဲၤ, တၢ်ကကိးဒ်သိးလၢသုးတဖုလၢ အိၣ်လၢပှၤဂၤတၢ်ပၢတၢ်ပြးဖီလာ်ဒီး ဘၣ်တၢ်မၢအီၤ militia ကိးလီၤကိးလၢ militia အံၤလီၤမးနီၤ. အဃိန့ၣ်ဒီး သူၣ်ထီၣ်ပဒိၣ်ပပှၢ်စံးန့ၣ် ကဘၣ်မ့ၢ်လၢထံသဘျ့ကီၢ်သဘျ့မး, တဘၣ်မ့ၢ်ဒ်သိးလၢ ပှၤကိးလၢ ဒ်သိးလၢပှၤလိၤတဲဝဲကီၢ်ပယီၤတၢ်အိၣ်ဃုာ်အီၣ်ဃုာ် federal ဘၣ်မး, နမ့ၢ်သူၣ်ထီၣ် federal တၢ်လီၤဆီတအိၣ်နီတမံၤဘၣ်. ပှၤကိးန့ၣ်တၢ်လၢပှၤပူထီၣ်လီထီၣ်တၢ်လီၤ. အတၢ်ကတိၤဝဲန့ၣ် အစံၣ်တပူၤဘၣ်မး. အဝဲန့ၣ် မ့ၢ်တၢ်တခါလၢပဘၣ်ဆိကမိၣ်မးအဃိန့ၣ် နာ်က့အီၤဒုဒီး တဘျီတခီၣ်ဒုပှၤတနီၤဒီး အတၢ်မုၢ်လၢ်ဒုကလၢာ်, ဘၣ်ဆၣ်န့ၣ် အတၢ်မုၢ်လၢ်ဒုတလၢာ်ဘၣ်. တၢ်မုၢ်လၢ်ကအိၣ်ဒံး နာ်က့ဆိကမိၣ်ဒုပှၤကညီ အခိၣ်နၢ်တစိၤညါလဲၤတလၢမ့ၢ်လၢာ်, ပှၤလၢခံတစိၤဒီး မ့ၢ်အိၣ်ကၠိအိၣ်ကီၢ်ဒီး မ့ၢ်မၤလိဘၣ်ထံဂ့ၢ်ကီၢ်ဂ့ၢ်လီၤတံၢ်လီၤဆဲး မ့ၢ်ထီၣ်ဘၣ်ကၠိထီၣ်ဘၣ်ကီၢ်လၢပတီၢ်ထီဒုဒီး မ့ၢ်က့ၤကဲဘၣ်ခိၣ်နၢ်ဒုဒီး ဘၣ်သ့ၣ်သ့ၣ်တၢ်ဆီတလဲအိၣ်သ့မး. ခီမီကဘၣ်ထီၣ်ကၠိအိၣ်ကီၢ်လၢပတီၢ်ထီဘၣ်ဃးထံရူၢ်ကီၢ်သဲးဒီး ဒ်သိးလၢပှၤ brainwash သုသ့ၣ် ပှၤလဲၤသ့ကဆှီခိၣ်နူာ်တန့ၢ်ဘၣ်အဂီၢ်န့ၣ် မ့ၢ်ကဲခိၣ်ကဲနၢ်မ့ၢ်အါလံကျီဒီး ဆိကမိၣ်ဒုတၢ်ဆီတလဲအိၣ်သ့မး. နာ်က့ဒုမ့ၢ်အိၣ်ဒံးတၢ်လၢတၢ်ကီတၢ်ခဲအပူၤဒီး ပှၤမ့ၢ်လဲၤတဒူၣ်ဒူၣ်ဒီး ပှၤမ့ၢ်သ့ကဆှီခိၣ်နူာ်, ဟဲပၢထီၣ်ခံဒူၣ်ဒူၣ်ဒီး ပှၤမ့ၢ်သ့ကဆှီခိၣ်နူာ် တၢ်ဆီတလဲအိၣ်ထီၣ်တသ့ဘၣ်. အဃိန့ၣ်ဒီး တဘျီတခီၣ်န့ၣ် ပဘၣ်တဲလၢပှၤဟီၣ်ခိၣ်ဖိန့ၣ် တၢ်လီၤလးမၤသးသ့မး, မ့ၢ်လဲၤတၢ်လီၤလးန့ၣ် အမၤသးသ့, တၢ်လီၤလးန့ၣ် အကဲအသးသ့မး တဘျီဒီး ပဘၣ်ဆိကမိၣ်လၢတၢ်လီၤလးဖီခိၣ်, ပမ့ၢ်ကွၢ်က့ၤလၢတၢ်အိၣ်သးဖီခိၣ်ကဲဒုး တၢ်လီၤ ပှၤကညီထံကီၢ်ဒုးယံာ်ဒိၣ်မး တဘူးထီၣ်လိာ်သးဘၣ်မး. ပမ့ၢ်ကွၢ်လၢပှၤခိၣ်ပှၤနၢ် အတီခိၣ်ရိၣ်မဲခဲသ့ခဲသ့ၣ်တဖၣ်ဒုး လၢအကတဲထံသဘျ့ကီၢ်သဘျ့ဒုးတအိၣ်ဘၣ်, အကသူၣ်ထီၣ်ကီၢ်သူလ့ၤပဒိၣ်လၢထံသဘျ့ကီၢ်သဘျ့ ကီၢ်သူလ့ၤပဒိၣ်လၢမ့ၢ်ထံကီၢ်တၢ်သဘျ့ပဒိၣ်တအိၣ်ဘၣ်, ဒီးတၢ်သ့ၣ်တဖၣ်န့ၣ် တအိၣ်လၢခိၣ်နူာ်ကိးပူၤက့ဘၣ်. ခီဖျိလၢပှၤသ့ကဆှီခိၣ်နူာ်နံၣ်လံမး ပတဲတၢ်ကတိၤလၢလၢ်န့ၣ်အဃိန့ၣ်ဒီး အဝဲန့ၣ်မ့ၢ်တၢ်လၢအလီၤသးအုးဒီးလီၤသးဘၣ်ဒိတခါလီၤ. ပှၤတဂၤဒ်လၢနသ့ကဆှီခိၣ်နူာ်မ့ၢ်နံၣ်လံဘျီန့ၣ် ယတဲနၤနဆီတလဲက့ၤန့ၢ်လၢၤဘၣ်အဃိန့ၣ် အဝဲန့ၣ်တၢ်တခါန့ၣ်မ့ၢ်တၢ်နီၢ်ကီၢ်လီၤအဝဲန့ၣ် သုမ့ၢ်တနာ်သုစးသုမၤကွၢ်ကွၢ်မး. အဃိန့ၣ် ပှၤဟီၣ်ခိၣ်ဖိန့ၣ် ပှၤသ့ကဆှီန့ၢ်တန့ၢ်န့ၣ် နဘၣ်ကွၢ်အသိးလၢ scammer န့ၣ် scammer န့ၣ် ဟးစံယိပှၤန့ၣ် တၢ်ဝဲန့ၣ် ဟးသ့ကဆှီပှၤခိၣ်နူာ်လီၤ. ဟးသ့ကဆှီဟးဆိန့ၢ်ကွဲန့ၢ်ဝဲလၢန့ၣ် လၢခံလီၤဒီးပှၤသးပာ်လီၤ ပှၤမၤလီၤဒီးပှၤတၢ်ဆူၣ် အဝဲန့ၣ် scammer နာ်က့န့ၣ် ကဲဝဲဒၣ် brainwash အံၤလီၤ. ပှၤတဒူၣ်လၢဟး brainwash ပှၤခိၣ်သးဃံ ဒ်သိးကန့ၢ်ဝဲစ့အဂီၢ်မးအဝဲန့ၣ် ပတဲလဲၣ် ကီၤလၤဝါတဲဝဲဒၣ် trick န့ၣ် ဝဲသူဝဲတခါဃီလၢနံၤတၢ်ကတိၤ နကဘၣ်တဲန့ၢ်ကွဲန့ၢ်ပှၤလွဲ န့ၢ်ပှၤလၢ ပတဲလဲၣ် တၢ်ဂ့ၢ်ကလုာ်ကလုာ်ဖီခိၣ်မးယါန့ၣ်မး. အဃိန့ၣ် တဟါညါန့ၣ် ပတဲမးလၢကီၢ်သူလ့ၤန့ၣ် မုၢ်တနံၤ ကီၢ်သူလ့ၤန့ၣ် မ့ၢ်တၢ်မုၢ်လၢ်အိၣ် တၢ်မုၢ်လၢ်အိၣ်ဒံး တၢ်မုၢ်လၢ်အိၣ်ဒံးစံးယါန့ၣ် ပှၤကညီသုးန့ၣ် တၢ်စုကဝဲၤမ့ၢ်အိၣ်ဒံးလၢစုပူၤန့ၣ် တၢ်မုၢ်လၢ်အိၣ်ဒံးခဲခဲန့ၣ် နတုၤလၢ ပှၤကညီသုးမ့ၢ်တအိၣ်လၢၤဘၣ် မ့ၢ်ပာ်လီၤက့ၤတၢ်စုကဝဲၤခဲလၢာ်လီၤဒီး ပတဲမးလၢကီၢ်သူလ့ၤထံသဘျ့ကီၢ်သဘျ့ဒီး တၢ်မုၢ်လၢ်လၢာ်လံမး. ပမ့ၢ်တဲတၢ်ကတိၤလၢလၢ်န့ၣ် ဘီလိတဖျၢၣ်လၢအမ့ၢ်တလီၤတဲာ်ဒီး မ့ၢ်တဖျိးဝဲဒၣ်လၢ အဝဲအစံချၢဒံးဘၣ်န့ၣ်ဒီး အဝဲဒၣ်န့ၣ် ပတဲမးလၢဘီလိဝဲန့ၣ် တၢ်မုၢ်လၢ်အိၣ်ဒံးလီၤမး ခီမီ ဘီတဖျၢၣ်န့ၣ် အဝးသ့ဒံးမး. မ့ၢ်တုၤလၢအဝဲမ့ၢ်လီၤတဲာ်ဒီး အဝဲမ့ၢ်ဖျိးဝဲလၢစံချၢလံ အတဲဝဲလၢ gold ချၢလံမး. တုၤ ဘီတဖျၢၣ်န့ၣ် မ့ၢ်လီၤတဲာ်ဒီး မ့ၢ်ဖျိးဝဲဒၣ်လၢ gold ချၢလံဘျီဒီး ပတဲမးလၢတၢ်မုၢ်လၢ်လၢာ်လံမး. နဘီတဖျၢၣ်လၢအမ့ၢ်လီၤတဲာ်ဒီး အမ့ၢ်လီၤတဲာ်ဒီး အမ့ၢ်တဖျိးဝဲဒၣ်လၢတၢ်ချၢဘၣ် အဝဲဖျိးကဒါလၢ gold ပူၤသ့မး. အဃိန့ၣ်ဒီး အဝဲန့ၣ် ပှၤကညီန့ၣ် ပကဘၣ်ဆိကမိၣ်က့ၤလၢ ကီၢ်သူလ့ၤန့ၣ် အန့ၢ်သ့ဒံးမး ဘၣ်ပာ်သးလၢန့ၢ်သ့ဒံး. နာ်က့န့ၣ် မ့ၢ်ကွၢ်လၢတၢ်အိၣ်သးခဲအံၤဒီး ခိၣ်နၢ်အိၣ်ဆၢထၢၣ်လၢတၢ်အိၣ်ဃုာ်အီၣ်ဃုာ်လၢကီၢ်ပယီၤ အကဒုးလီၤပှီၢ်သုးမီၤစိရိၤ အကဒုးဆီတလဲပယီၤကီၢ် အကလဲၤဆီတလဲပယီၤတၢ်ဘျၢကသးဒီး နမ့ၢ်ဆိကမိၣ်နမ့ၢ်ကွၢ်လၢအတၢ်ရဲၣ်တၢ်ကျဲၤဖီခိၣ်န့ၣ်ဒီး ကီၢ်သူလ့ၤဒီးအန့ၢ်သ့လၢၤဘၣ်. ဒီးခဲခဲအံၤန့ၣ် ပယီၤဟဲစၢၤလီၤအါဒၣ်န့ၣ်အီၤဒီး scammer ပှၤလံၣ်အီၣ်လီတၢ်တဒူၣ်ခဲန့ၣ် လၢအကလဲၤဘၣ်ဒုးထံဒုးအကီၢ်အဂီၢ်န့ၣ် ခဲအံၤ ကန့ၣ်ဘၣ်မၤဒီး scammer တဒူၣ်န့ၣ် တနံၤတနံၤအဘၣ်ထီၣ်တၢ်အိၣ်ဖှိၣ်ဒီး NGO တနံၤတနံၤအဝဲဘၣ်ထီၣ်တၢ်အိၣ်ဖှိၣ်ဒီး scammer တၢ်ဂ့ၢ်န့ၣ် တၢ်ဆၢကတီၢ်လၢာ်ဖဲန့ၣ်လံမး. အဃိန့ၣ်ဒီးအဝဲန့ၣ် အဃိန့ၣ် လၢလီၢ်ခံကတၢၢ်န့ၣ် အဲၣ်ဒိးကွၢ်ပၠး အဲၣ်ဒိးပၠးန့ၢ်သုတၢ်ဂီၤတခါလၢ ယဆိကမိၣ်ပှၤအါဂၤဒုးထံၣ်ဘၣ်လံ နတၢ်ဂီၤတခါအကဲဝဲတၢ်မၤလိလၢယဂီၢ်အဃိန့ၣ် အဲၣ်ဒိးအ့ၣ်ခီအ့ၣ်နီၤလၢ ပှၤတဂၤအံၤအမံၤလၢ CPAC အဝဲပာ်ဝဲဒၣ်မးအဃိန့ၣ် သုကွၢ်ကွၢ်ပှၤတၢ်ထူဘီလိအံၤမးနီၤ. အဝဲပှၤတၢ်ထူဘီလိန့ၣ် အဘီလိန့ၣ် ဖျိးထီၣ်လၢတၢ်ဖီခိၣ်လံ ဆိကမိၣ်ဒီး ပှၤတဝၢ်လၢၤဘၣ်န့ၣ် ဘီလိတဖျၢၣ်န့ၣ် လီၤတဲာ်ဒီးလၢခံကတၢၢ်တက့ၢ် ပှၤလၢကိးပူၤသ့မး. တဘျီခီန့ၣ်လၢ တၢ်မုၢ်လၢ်လၢဆၢကတီၢ်န့ၣ်မး တၢ်မၤနၢၤအိၣ်သ့မး အဝဲန့ၣ် အဃိန့ၣ် ကွၢ်ပၠးဝဲ အဝဲန့ၣ် အဝဲန့ၣ် ပှၤလၢအခီၣ်ထံးအဂီၢ် ကက့ၤကဒါက့ၤခီၣ်ထံးမးနီၤ. ကက့ၤကဒါခီၣ်ထံးက့ၤကီၢ်ကွၢ်တဝီဖဲန့ၣ် ပှၤတဂၤအံၤန့ၣ် အဝဲဒၣ်အပာ် အဝဲပာ်လၢလၢ Facebook ဒ်လၢပှၤဂၤကထံၣ်ဝဲဂီၢ်လီၤမး. ကွၢ်ထူဝဲလံန့ၣ် ထူဝဲလီၤလဲၤဘၣ်ပှၤတဂၤခီၣ်န့ၣ် ဖျိးထီၣ်ဖးယီၤ အကစၢ်သးဘၣ်ဖှီၣ် နဘီလိတဖျၢၣ်လီၤတဲာ်ဒီးက့ၤဝဲလီၤလၢကိးပူၤဒီး လၢခံလီၤလၢ ပှၤခီဖီၣ်ဘီတဂၤဒီးသးခုလံနၤ လၢဘီတလၢခဲ ဟဲအံၤဘီတဖျၢၣ်အံၤ လဲၤဖျိးလၢတၢ်ကိးပူၤလံန့ၣ် တဲပၠးယဲန့ၣ်မးလီၤ. လီၤဒီးပှၤတဲပၠး ကစၢ်မးတကျၢၤဘၣ်ဒံးဧါ ဘီပှၤလၢတၢ်ကိးပူၤလံ အါဝဲ ပှၤတဲကျၢၤဝဲသးခုရၣ်ဒံးဧါ. အဃိန့ၣ်ဒီး တဘျီတခီၣ်န့ၣ် ပတဲမးလၢ ဘီလိန့ၣ် အမ့ၢ်တလီၤတဲာ်ဒီး မ့ၢ်တဖျိးထီၣ်လၢတၢ်ချၢဒံးဘၣ်န့ၣ်ဒီး တၢ်မုၢ်လၢ်အိၣ်ဒံးမးအဃိန့ၣ် ဒ်န့ၣ်အသိးလီၤ ပှၤကညီတၢ်ပၢၢ်ဆၢဒီး ပတဲမးလၢ ကညီသုးဖိမ့ၢ်ဖီၣ်ဒံးတၢ်စုကဝဲၤဒံးဒီး အတၢ်မုၢ်လၢ်အိၣ်ဒံးမးအဃိန့ၣ် လၢစီၤဝါယံတၢ်ကတိၤလွံၢ်ထံၣ်အကျါန့ၣ် ကညီစုကဝဲၤဘၣ်လၢစုပူၤမးအဃိန့ၣ် နမုၢ်တနံၤလၢပှၤကညီဖိမ့ၢ်ပာ်လီၤက့ၤတၢ်စုကဝဲၤလီၤဒီး ဆိကမိၣ်ဒီးကီၢ်သူလ့ၤထံသဘျ့ကီၢ်သဘျ့ဒီး တၢ်မုၢ်လၢ်တကတၢၢ်ဖဲန့ၣ်လီၤမး. အဃိန့ၣ် ခဲခဲအံၤဒီး ပကဘၣ်ခိးက့ၤလၢခိၣ်နၢ်လၢခဲထီၣ်က့ၤလၢခံတစိၤမးနီၤ. ပတဲလဲၣ် ခိၣ်နၢ်လၢခံယဲၢ်စိၤဝဲန့ၣ် အစှၤကတၢၢ်ကဘၣ်မ့ၢ် အနံၣ် 20 မး ဆိကမိၣ် မ့မ့ၢ်ခိၣ်နၢ်ဖဲတဒူၣ်အံၤဒီး အတန့ၢ်လၢၤဘၣ် မ့ၢ်လဲၣ် ပှၤလဲၤသ့ကဆှီခိၣ်နူာ်လၢ ကီၢ်ပယီၤတၢ်အိၣ်ဃုာ်အီၣ်ဃုာ်မ့ၢ်ဂ့ၤလၢ ကီၢ်ပယီၤတၢ်အိၣ်ဃုာ်ပှၤကိးလၢ Federal Burma မ့ၢ်ဂ့ၤ ကီၢ်ပယီၤဝဲလၢလဲၤကမျၢၢ်ပၢပြးသနူ ကီၢ်ပယီၤ democracy မ့ၢ်န့ၢ်လၢာ်လံမး. အဝဲန့ၣ်အဃိန့ၣ်ဒီးတၢ်တဒူၣ်ဒုးတန့ၢ်လၢၤဘၣ်. အဃိန့ၣ် ကဘၣ်ခိးကွၢ်လၢခံတဒူၣ်ဘၣ်သ့ၣ်တၢ်ဆီတလဲမ့ၢ်အိၣ်တအိၣ်လီၤ. မ့ၢ်တအိၣ်ဘၣ်လီၤဒီး ဆိကမိၣ် တၢ်မုၢ်လၢ်ဒီး ကလဲၤဒ်သိးဘၣ် တၢ်ထူဘီလိအံၤလီၤမး. ကဘၣ်မ့ၢ်ဂ့ၤလၢတၢ်လီၤလးမၤသးမးလီၤမး. တၢ်လီၤလးမ့ၢ်တမၤသးဘၣ်ဒီး အကဲသးတသ့လၢၤဘၣ်မး. ဘၣ်ဃးလၢထံသဘျ့ကီၢ်သဘျ့န့ၣ်မးနီၤ. အဃိတနံၤညါဒီး အဲၣ်ဒိးအ့ၣ်ခီအ့ၣ်နီၤသုပှဲၤလီၤ. အဃိန့ၣ်ဒီး စံးဘျုးစံးဖှိၣ်ဘၣ်ပှၤဒိကနၣ်တၢ်ဖိကိးဂၤဒဲးလီၤ. တဘျီတခီၣ်ဒုးဒီး ကမၣ်ကအိၣ်ကဘၣ်အိၣ် ကဘၣ်ဝဲနၢ်ကုဒီးမုာ်အိၣ်တမုာ်ဘၣ်အိၣ်လီၤ. မနၤဂ့ၤတဘၣ်နီတမံၤ အိၣ်ဒၣ်တၢ်အ့ၣ်ခီအ့ၣ်နီၤတၢ်လီၤ လၢ YouTube ပူၤတၢ်လီၤ. အဃိန့ၣ် ပှၤလၢအဲၣ်ဒိးကနၣ်ဒီးကနၣ်လီၤ မ့ၢ်တကနၣ်ဒီးတဘၣ်နီတမံၤဘၣ်. မ့ၢ်ဒၣ်တၢ်အ့ၣ်ခီအ့ၣ်နီၤလီၤမး. အဃိန့ၣ် တခံကတၢၢ်န့ၣ် တဲကသုလၢအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ ပှၤဒိကနၣ်တၢ်ဖိကိးဂၤဒဲးနီၤ.